ကဒီးခဲအံၤ ပခိၣ်ပနၢ် ယကတဲဖုဘီတစဲးဖိနီၤ, အကၢ်လၢ ကနၣ်မ့ၢ်ထံၣ်နီၤ, ဖုဘီ ပအဲၣ်အီၤအဒိၣ်ကတၢၢ်, ပအဲၣ်အီၤ ဘၣ်န့ၣ် ဖုဘီဆၢဒီးခဲအံၤန့ၣ် ကဘၣ်မၤလၢသုးက့တၢ သုးက့ခံ သုးက့သၢ သုးက့ယဲၢ်လၢအဂၤလၢကရံၣ်န့ၣ်နီၤ, ဘၣ်ပှၤတဲန့ၣ် အမ့ၢ်တမ့ၢ်ဒိးတဘၣ်မး ဖုဘီဒီး အလဲၤသုးက့လွံၢ်တၢ်ဂ့ၢ်ကီတၢ်မနုၤဒိးတဘၣ်မးနီၤ, နာ်က့ယအဲၣ်ဒိးတဲမး တၢ်လၢ KTLA တချုးကဲထီၣ်ဆၢကတီၢ်နီၤ တၢ်ရၢရၢပှဲၤဒူၣ်လဲၣ်, ပကထံၣ်ဒီးကၠီ 16 ဒူၣ်နီၤ, ဘၣ်ပတဲဖုဘီယဲ ဘျီဂၤတဂၤ စံးဘျုးဂၤတဲနီၤ, ပၣ်ခိၣ်ထူ, ပၣ်ခိၣ်ထူသုးက့သၢန့ၣ် ဖုဘီပာ်လီၤတဆီငဲၢ်တမ့ၢ်ဧါ, တမ့ၢ်တရူးဘၣ်နီၤ ယပာ်န့ၣ်ဝဲ, ဖုဘီပာ်လီၤတဆီငဲၢ်မတၤနီၤ, ပှၤလၢအထီကၣ်ဖုဘီခဲလၢာ်တဲ ဖုဘီပအဲၣ်, အမၤတဘၣ်ဘၣ်, ဘၣ်ဒ်န့ၣ် တဟါညါယကတဲတၢ်လၢာ်လၢာ်ပျီပျီနီၤ, မၤတဘျီဆၢကတီၢ် ဖုဘီမၤကမၣ်တၢ်, ဖိၣ်ဖိမါကဘၣ်ဟံးမူဒါ, ဖုဘီဟဲယၤ, ပဖိၣ်ဖိမါဘၣ်ဟံးန့ၢ်မူဒါ, ဒီးလၢ နီၣ်ဂံၢ်ယဲၢ်လီၤဖးအစိၤန့ၣ်, ဖုဘီဘၣ်ဟံးမူ, ဖိၣ်ဖိမါကဘၣ်ဟံးမူဒါလီၤနီၤ, တကိးယကိးအဖိနီၤ, မ်ဖုဘီလဲၤသုးက့လွံၢ်မ့ၢ်တမ့ၢ်, ဖုဘီကဲခိၣ်နၢ်လၢအဒိၣ်ထီၣ်တဂၤ, ယတအဲၣ်ဒိးတဲနီတဘျီဘၣ်, နာ်က့ဒီး တလိၣ်ဘၣ်နီၤ, တၢ်မၤတၢ်ဂ့ၤဒီဒူၣ်, ဖုဘီမ့ၢ်တဘှီလီၤဆူမဲာ်ညါပကတဲမး, ပိာ်ဘံၣ်ကဲအစိၤ တမုၢ်ဒၢဒၢဒၢ ကျဲကျါန့ၣ်သုထံၣ်ဧါ, ကကတဲတိၤသူပျီ ဃုလ့လၢ်, ဖုဘီယတအဲၣ်ဒိးတဲဘၣ်, သုးခိၣ်နၢၤဒါအဲၣ်အီၤဖးဒိၣ်, ဖုဘိၣ်မါအဲၣ်, အမ့ၢ်တမ့ၢ်နၤ ပတအဲၣ်ဒိးတဲဘၣ်, ပတအဲၣ်ဒိးတဲတၢ်ခဲလၢာ်ဘၣ် နာ်က့တူၢ်တကဲဘၣ်နီၤ, တၢ်လၢတၢ်ပၢၢ်ဆၢကဲဒီး ဟၢထၢၣ်သးမုၢ်က့ၤလီၤလၢ ခဲရးစံအမဲ ပကတဲတခါခါမး, ပဖုဘိၣ်မါမ့ၢ်တဆၢလၢ ပကတဲ ပတမၤလၢစ့ၢ်န့ၣ် ပတၢ်ပၢၢ်လၢဆၢလီၤပှီၢ်လံ, ယတဲနၤမ့ၢ်တမ့ၢ် ဖုဘီအဲၣ်ဒိး အဲၣ်ဒိးဆဲးလဲၣ်အန့ၣ်, ပှၤလၢအိၣ်ဖှိၣ်ဖုဘီန့ၣ် တလီၤဆီလၢၤဘၣ် ယဘၣ်တဲခဲလၢာ်လီၤ, ယမ့ၢ်ဘၣ်သံလၢဖုဘီတၢ်ကူၣ်သံ ဒီးအပျဲၢ်မၤသံဧါ ယကသံ, သုးခိၣ်နၢၤဒါတဲဒီး သုးက့နွံတၢ်အိၣ်သးဒီး အဝဲသ့ၣ်ညါဒီး ပှၤကိးတၢ်အပူၤတလဲၤအပူၤကွံာ်တလဲၤဘၣ်န့ၣ်, ဘျီဖုဘီမၤတပျီၢ်ဆၢ ဖုဘီဟဲက့ၤ, ဖုဘီမၤသံကလုာ်ဒူၣ်ခံဂၤနီၤ, ယကဃူထီၣ်လံ တလီၤဆီလၢၤဘၣ် ယကွၢ်တၢ်ပၢၢ်ဆၢန့ၣ်အတညီဘၣ်, ဖုဘီကဘၣ်လဲၤတဘျံးတဝဲတဘျံး, နလဲၤလၢသုးက့တၢသုးက့သၢ နဘၣ်မၤတၢ်ဒီဒူၣ်, နဆၣ်ဂီၤဟ့ၣ်ဖုဘီအကျိၤပှ့ၤလဲၣ် ဖုဘီလဲၤပှ့ၤကျိၤပှ့ၤထံလီၤ, ဖုဘီရဲၣ်ကျဲၤဖးဂ့ၤ, နမ့ၢ်သးဆါသုးခိၣ်နၢၤဒါန့ၣ် ပှၤဆဲးလဲၣ်အိၣ်ယၤလီၤ, ယဆဲးလဲၣ်ဘိၣ်ကၠီၣ်နံၤ, သုးခိၣ်ကၠီၣ်နံၤ ယအဲၣ်အီၤ, ဖုဘီ ယအဲၣ်အီၤ, သုးခိၣ်နၢၤဒါန့ၣ် ထီဘိန့ၣ်နီၤ, သုးခိၣ်နၢၤဒါထီဘိန့ၣ် အကတဲဆါလၢ သုးခိၣ်လၢ ဖုဘီအိၣ်ဘှံးဘျီလဲၣ်, ဖုဘီသုးက့သၢနီၤ, ကလၢပှၤတဲလၢမဲာ်ဝ့ၤအတၢ်မနုၤပှၤတၢ် ယတဲတီတီလီၤ, သုးက့သၢန့ၣ် တဆီငဲၢ် ဖုဘီဟ့ၣ်မူဒါမ့ၢ်တမ့ၢ်, ဘီန့ၣ် ခဲထံၣ်အီၤသုးခိၣ် မ့ၢ်တထံၣ်ဒၣ် အမ့ၢ်တစိၢ်ဘၣ်ထူအဒီကလိာ်နီၤ ထူနီၤ, ကူယတဲကိာ်ဘိသိကဒါ, ယတဲခဲလၢာ်ဘၣ်, တၢ်ခဲလၢာ်ယတဲဘၣ်, မ်ထူန့ၣ်ဟဲလၢမဲာ်ဝ့ၤ ဟဲသုးက့သၢ, သုးက့သၢသုးရ့ၣ်နွံန့ၣ် ဖုဘီ န ပအဲၣ်ဒိးတဲပှၤမၤစၢၤတသ့ယံၤဘၣ်, ဒီးအဃုဝဲလၢ ပပှၤကလုာ်အဂီၢ် ပဟ့ၣ်ဂ့ၤဘၣ်, တဘၣ်ဆီၣ်တံၢ်သုးခိၣ်နၢၤဒါဘၣ်. ဆူမဲာ်ညါ ပှၤအိၣ်လၢဖုဘီအဖှဲးဧါ ပှၤအိၣ်ဖဲလဲၣ်, ယကတဲ, ဖုဘီန့ၣ် အနီၢ်သုးက့သၢန့ၣ် သုးရ့ၣ်နွံ ဟ့ၣ်လီၤတဆီငဲၢ်မတၤ ယတဲပျးသု, ဖုဘီအပျဲၢ်ကမၤသံယၤ, သုးခိၣ်နၢၤဒါအပျဲၢ်ကမၤသံယၤ, ကၠီၤနံၤအပျဲၢ်ကမၤသံယၤ, ယတလီၤကီဘၣ် ယလီၤကီတၢ်သဘျ့, မ့ၢ်တဘၣ်ဆီၣ်လီၤ. ဘၣ်မနုၤ ယကွၢ်ဒီးပှၤတဲဒီးဖုဘီအလဲၤဒီး တဘျီခါဒီးတလဲၤနီတဘျီဘၣ် တၢ်ပံဘူးထီၣ်, ဖုဘီမ့ၢ်အဲၣ်ဒိးဘါထီၣ် NCA ဘါထီၣ် ပတခဲဘၣ်, တၢ်လၢသုးက့ယဲၢ်န့ၣ် ပဆဲးဖိပသ့ၣ်ညါဒီဒူၣ်နီၤ, သုးက့ယဲၢ်တူၢ်ဘၣ်တခီဘၣ်လၢတၢ်မၤတ့တၢ်မၤန့ၢ်တၢ်မၤသီအလီၢ်ခံဒံး, ယဒုးဖီၣ်လိာ်စု ဖုဘီအခိၣ်နၢ်လၢအဖီလာ်, ဖုဘီကမၤစၢၤကဘၣ်မၤစၢၤလဲၣ် ယတူၢ်ဆါ, ဖုဘီနတလိၣ်သးဟ့သုးခိၣ်နၢၤဒါဘၣ်, နမ့ၢ်သးဟ့သုးခိၣ်နၢၤဒါန့ၣ် ပမ့ၢ်တဲတၢ်ကတိၤလၢ မၤတပျီအစိန့ၣ် နတၢ်ကမၣ်န့ၣ် နပျဲၢ်လီၤနပှၤတဂၤတမ့ၢ်ဧါ, ဘိၣ်တစဲးန့ၣ် လၢပကထီၣ်ရိၣ်ဆၢဒီးကဘၣ်သံဒံးပှၤဒံးန ကညီကၠီဖျ့လဲၣ်, ယပှၤကလုာ်အဂီၢ် ယကတူၢ်သံ, ယက့ၤကၠီၣ်တဲာ်ကီၢ် ယက့ၤကီၢ်ပယီၤ ယက့ၤဘူး, ယအဲၣ်ဒိးသံလၢ ယတၢ်ပၢၢ်ဆၢန့ၣ် ယသးဘၣ်ဒိၣ်ဖးဒိၣ်ညါမး, ယအဲၣ်ဒိးသံလၢ ယသံ တလိၣ်ဘၣ် သုကမၤယ social media ယ Facebook ပှၤအိၣ်, မၤဟီတလိၣ်ဘၣ်, တၢ်တူၢ်ဘၣ်ခီဘၣ် ယမၤနၤဘၣ်. ထံကီၢ် 16 ဘ့ၣ် ယကျဲၤဒၢသီလဲၤဖီ ယတီဒီး 16 သီက ယကမၤမၤစၢၤဒံး, ယကျဲၤထဲလဲၣ်နီၤ ဖုဘီတဖီၣ်ဖိဘၣ်, တၢ်နၢ်ပၢၢ်ပကျဲၤ, ဖုဘီလဲၤတဘျံးတဝဲၢ် တၢ်ဂ့ၢ်လၢန့ၣ် ပတတဲခဲလၢာ်ဘၣ်, အဃိတဲပှ့ၤလီၤ. ကၠီပှၢ် နမ့ၢ်အိၣ်လၢဖုဘီအိၣ်, တၢ်ပစိဒိၣ်ခံဝီဘၣ်, ကၠီပှၢ်သရၣ်, နကဲသုးက့ယဲၢ်, မ့ၢ်ထီဒါ, ဆံးလ့ၣ်, မ့ၢ်တဖီၣ်ဘၣ်ထူနုာ်, ဒဲးဘးဒီးယပှၤကလုာ်နီၤ, ဆံးလ့ၣ်, ထူအကိၣ်လိာ်န့ၣ် ဆံးလ့ၣ်ဖီၣ်ဘၣ်, ဆံးလ့ၣ်အဆါအီၤ, ဖးလၢသ့ၣ်ဖးထီၣ်, ဖးထီၣ်သုးရ့ၣ်ခိၣ်လၢအလီၢ် သုတဘၣ်မၤတရီတပါပှၤလၢအဆၢထၢၣ် အဲၣ်စ့ဝါမ့ၢ် အဲၣ်မၠးထူသ့ၣ် ဖုဘီတလိၣ်တဲ ဖုဘီအတဲန့ၣ် ဟဲခီဖျိလၢဆံးလ့ၣ်, ဆံးလ့ၣ်နီၤ, ပဖိပမၠါတီၣ်ဒီးနထဲန့ၣ် မုၢ်တနံၤနကမၤကန့ၣ်ဧါ, နတဲမ့ၢ်ဘူးတဲမး မဲာ်တဝီနီၤ, ယကဖျဲလီၤ, မဲာ်တဝီပှၤခူၣ်နၤမုၢ်ဆါခီလီၤ. သုသးတံၢ်မ့ၢ်အိၣ်တဲ, နတဲသုးခိၣ်နၢၤဒါ, နတဲပှၤဂၤ, တဲဒီးယၤ, နီၢ်ကၠီအံၤ, ယသုးကၠီအံၤ, ဆံးလ့ၣ်တဲမ့ၢ်ဘူး, နမၤသံဝဲဒၣ်နဟါ, ပဖိပမံနဟါ လၢနအိၣ်လၢခါသးအဆၢကတီၢ်, တၢ်ဘူးလၢနအိၣ်နဟါ, ယတဲလၢညါန့ၣ်, သုးက့ဟဲကိးဘ့ၣ်ဒဲးန့ၣ် ဟဲထီၣ်တၢ်မၤလီၤဒီး, ပကတဲသုးက့တဘ့ၣ်ခံအခံနီၤ, နထုးအကျိၤ ဖဲန့ၣ်ခါဒီးယကျဲ, ယဘျးအံၤယကျဲ, ပဟ့ၣ်ကူၣ်တၢ်ခဲလၢာ်, ယတဲနထံၣ်လီၤ. ယစ့ၢ်ကီးတုၤလၢဖုဘီ, ဖုဘီနမ့ၢ်မဲာ်မိၢ်ပၢ်ဂ့ၤတဂၤန့ၣ်, နဆွေနမျိုးန့ၣ်, လၢမုၢ်ထူဒီး, ဖဲဆၣ်က့က့ဒဲးမဲာ်ပထံၣ်ညါဒဲး, လၢပဘ့ၣ်ကၠိကၠိနကမၤအၢ, ခဲအံၤမၤဟီ တၢ်လၢဃိာ်တကျိၤန့ၣ် နယီၤဖးလီၤ, ပဒိၣ်ဖးဃီ ပဒိၣ်ဖးဃဲအထိၣ်သ့ၣ်လီၤ, ကၠီကလိအတုၤလၢ, တၢ်ကျါမ့ၢ်ပကတဲ, အခဲန့ၣ်လဲၤဒီးဘျံးတဝဲၢ်, နာ်က့ပှၤတဲလၢ တၢ်ခါန့ၣ်သ့ၣ်ညါဘၣ် သုးက့သၢန့ၣ်, တဆီငဲနပာ်လီၤတမ့ၢ်ဧါ, နဘူးတံၢ်ဒုး, တီအူန့ၣ်ဟးအသ့, သုးက့သၢဟးသ့, ပှၤတမၤတံာ်တာ်နီတမံၤဘၣ်နီၤ. ပပာ်လုၢ်ပာ်ပှ့ၤနၤ, နတပာ်လုၢ်ပာ်ပှ့ၤသုးခိၣ်နၢၤဒါ, ပာ်လုၢ်ပာ်ပှ့ၤနၤသ့ဘၣ်, ပကဆဲးထူတူၢ်တူၢ်, နပျဲၢ်မ့ၢ်အိၣ်လၢကီၢ်ချၢဆဲးထူ, ပကဆဲးထူ နကဲခိၣ်နၢ်တဂၤဒီး ပပာ်လုၢ်ပာ်ပှ့ၤနၤ, ပဆ့ကၤ, ပပာ်လုၢ်ပာ်ပှ့ၤ ပကမၤဘူၣ်, ယကတဲအဖုဘီနီၤ, နလဲၤပှဲၤကျိအပူၤကွံာ်နီၤ, နပှဲၤဒီးပှၤထူထူတဂီၢ်တမ့ၢ် နသုးခိၣ်နၢၤ, သုးခိၣ်ညၣ်မုၢ်ဝဲၤလီၢ်ခိၣ်အပှ့ၤတၢ် ယထံၣ်မးမးလဲၣ်. ယမၤစၢၤဒီဒၢအမ့ၢ်, ယမၤစၢၤဝဲၤကျိၤတဘျုးဘျုး, နမ့ၢ်နာ်ဟံးလၢာ်န့ၣ်, နၤဒီးပှၤန့ၣ်ပဘၣ်ဆဲးထူဒံး, ဟံးလၢာ်ဖုဘိမ့ၢ်ဟ့ၣ်အလီၤတဲာ်လံနီၤ ဘၣ်န့ၣ် လၢဆၣ်ဂီၤဟ့ၣ်ညါကျိာ် ပတသ့ၣ်ညါ, ပဆဲးကျိာ်သုးက့ပသ့ၣ်ညါနီၤ, ဘၣ်လၢကျိာ်တဘျီအခါန့ၣ် ကရံၣ်နံၣ်တပ်ခွဲ တပ်ရင်းမှူးမတၤလဲၣ် ကီၢ်ခိၣ်အဖိလံၤလၢအဒူကွံာ်လဲၤဟံး သုတၢ်ဘံၣ်တၢ်ဘၢတဒုးတဲခဲလၢာ်ဘၣ်. သုးန့ၣ်နနာ်အီၤနၤ, သုးက့နွံန့ၣ် ပကတဲဘိၣ်ကၠီနံၤဒီး သုးခိၣ်နၢၤဒီးတၢ်ဘံၣ်တၢ်ဘၢ, တၢ်ဘံဘူစၢၤသုး, အတမ့ၢ်ဧါ. ဘၣ်နဆိကမိၣ်ဒ်လၢနမၤသံပှၤလၢ မၤတဘျီဆၢကတီၢ်ဖုကီၢ်ခိၣ်မၤလိနၤမး, ဖုကီၢ်ခိၣ်ဘၣ်လိနၤတဂၤတကလး, ဖုဘီဧၢ မၤမ့ၢ်ထံဆး, ယဆွေမျိုးတလိၣ်မၤသံအီၤ, မ့ၢ်မၤသံယကစၢ်, ယတဲသုးခိၣ်ကျၢၢ်စၢၤန့ၣ် ယတဲ, နာ်က့ပတသးဆါသုဘၣ်, နာ်က့သုမၤတၢ်နၤတလၢလံ. သုးခိၣ်နၢၤဒါမ့ၢ်အတဲဝဲဒၣ်လၢ နတဲတၢ်ယၤ သုးခိၣ်နၢၤဒါကလဲၤဘူးလဲၣ်, နကတီၢ်ဒီးလၢစ့ၢ်ခံဘ့ၣ်တဘ့ၣ် နတဲတဘူးနီတဘျီ, နတဲဝံၤနဒုးအမ့ၢ်, နန့ၣ်လဲၤသုးက့လွံၢ်န့ၣ် နကလဲၤပှ့ၤတၢ်ချံအသး မ့ၢ်နမၤတၢ်ဂၤ အပာ်တပာ်အံၤဒွးတဘၣ်မးနီၤ, နဆိတၢ်ရဲသုးခိၣ်နၢၤဒါနီၤ, တၢ်လၢသုးက့ယဲၢ်ပူၤန့ၣ် အတဲနၤခဲလၢာ်ဘၣ်. ပဘုၣ်ဆ့န့ၣ် အီၣ်ဃီၣ်မၤနၢၤတၢ်လၢပျၢၤကၠိလံ. တ့မုၢ်ဒၣ်ဒၢးနလဲၤကွၢ်, ပှၤဘၣ်ဖျါနဖုအဟီၣ်ခိၣ်န့ၣ် တ့မုၢ်ဒၣ်ဒၢး အတၢ်ပျိာ်ကျါန့ၣ် အလီၢ်တအိၣ်ဒံးဧါ. ပှၤတဲအန့ၣ်မ့ၢ်ဒၣ်ဒီး ပဘုၣ်ဆ့ နဖုအဆွေမျိုးနီၤ, သုးဘိဘိနီၤ, ကရံၣ်နံၣ်ကီၢ်သူလ့ၤဆၢဒီး တသံန့ၣ် အတၢ်တဲန့ၣ်အိၣ်ဒံးယၤဒံး, ယတဲဒိတဲဘၣ်, နကဆီၣ်တံၢ်မၤနၢၤသုးခိၣ်နၢၤဒါတပှၢ်တၢၢ်ဧါ. နတၢ်ကမၣ်နဟဲတဘူၣ်ဘၣ်, နပျၢ်လီၤနပျၢ်တဂၤ, အတမ့ၢ်ဧါ. ယတပျံၤနဆွေနမျိုးဘၣ်, ယတပျံၤပှၤနီတဘၣ်, ယၤန့ၣ် ယကစၢ်ယယဲၢ်, ယတဲန့ၣ် တဘၣ်ဃးလၢ Facebook ဘၣ်, တဘၣ်ဃးပှၤနီတဘၣ်, နမၤတၢ်ဘၣ်ယၤ, နဖျိသုးခိၣ်နၢၤဒါ, နဒီခံန့ၣ် နဖျိတဘူၣ်ဘၣ်လီၤ. နမၤတၢ်ဂ့ၤဒီဒူၣ်, သုးခိၣ်နၢၤဒါမၤဂ့ၤဒီဒူၣ်ထံကီၢ်မီၤ, နတၢ်ပၢၢ်ဆၢနီၤ. ပဖုဘိၣ်မၠါမ့ၢ်တဆၢလၢ တၢ်လီၤဖးလၢညါန့ၣ်, မ့ၢ်တလဲၤလၢပတၢ်မၤလၤစဲးဒၣ်လွဲၢ်ဒ်န့ၣ်ဘၣ်, နပၢၢ်ဒီးတၢ်ဒါဒၢတခါဃီန့ၣ်, ယတဲန့ၣ် တလိၣ်ဘၣ်. ဖုဘီနမ့ၢ်မၤအံၤမ့ၢ်, နမ့ၢ်မၤအံၤ Facebook, နၤဒီးယကပြၢ, ကၠီကၠီန့ၣ် ယကပြၢအဃိန့ၣ် ယတဲတၢ်လၢအဘူးဘူး, ဟံးလ့ၣ်, ယတဲဝံၤဧါ ဟံးလ့ၣ်ထံလီၤ. ဟံးလ့ၣ် နမ့ၢ်တဖီၣ်ဘၣ် ထူဒီကလိာ်ဒီး နကကွၢ်လၢနကတဲ, ဟဲသုးက့ဖဲလဲၣ်ယတတဲဘၣ်နီၤ. ထူဒီကလိာ်နတဖီၣ်ဘၣ်, ဘၣ်မဲာ်ထံမဲာ်နိအလီၢ်, နလဲၤဆါလၢဖီလာ်သ့ၣ်အသံၣ်အလီၢ် နဆါ ကၠီၤပူၤဂၤနာ်က့ အိၣ်ပှဲၤနၤတပၤဃီ, ယတအါကိး, ယတအါနၤကၠီၤပူၤဂၤ ယတအါနၤနၤပှၤဘၣ်, တၢ်ပၢၢ်ဆၢန့ၣ်တန့ၢ်ဘၣ်, အမ့ၢ်တမ့ၢ် ကၠီၤပူၤဂၤတယူၢ်သးလီၤ, ကၠီၤပူၤဂၤန့ၣ် အမ့ၢ်အါထီၣ်အလီၢ်န့ၣ် အန့ၣ်လီၤ, ယတဲဟံးလ့ၣ်န့ၣ် အတတူၢ်လိာ်, တၢ်ဟံးလ့ၣ်ဖုဘိၣ်မၠါတီၢ်တၢ်ရဲလီၤ, တၢ်လၢပှၤသ့စးဖီဖုဘိၣ်မၠါဒီဒူၣ်, ဖုဘီနဆိကမိၣ်ထံနီၤ, တီဒီး, ယမ့ၢ်ဘၣ်သံလၢဖု ယအဲၣ်ဒိးကတၢၢ်, ယမ့ၢ်ဘၣ်သံလၢ အကူးဘုကိးဘု အဆွေမျိုးမၤသံအမၤသံဒဲး, နလၢယဆိကမိၣ်ဒီး ယမ့ၢ်သံသံတၢ်ဆူးတၢ်ဆါ, တၢ်အိၣ်ဆူၣ်ချ့ဒူၣ်, ပှၤသးပှၢ်ပသံလီၤ. ယဆွေမျိုးတမူတကိးလၢ Facebook တဘၣ်ဃးဘၣ်, မၤတဂ့ၤ နဆွေမျိုးကထံၣ်နီၤ, သုးနဒါန့ၣ် အဟးတဲကီးဒီး အတထီဒါပယီၤပူၤလီၤ, ကီၢ်ပူၤကီၢ်ချၢကီၢ်ကၠီၣ်တဲာ်, ကဒုးဖျီၣ်ဒီးမီၤစိရိၤ သုးမီၤစိရိၤ, သုကွၢ်တမုာ်ကလဲၣ်. သုးခိၣ်နၢၤဒါမၤသံပှၤ 25 ဂၤ, ဖုဘီနမၤသံကလုာ်ဒူၣ်နဟူဧါ, ဘၣ်တဲပျးနၤလီၤဧါ, တမုၢ်တခွါအဟံၣ်အဃီဧါ, ပှဲၤန့ၣ်တၢ်ဘျုး, ရၤလီၤ. တၢ်လၢပထီၣ်လၢခူဘၣ်ဖီခိၣ်ဒီး တလိၣ်ပျံၤဃာ်ကနၣ်ဘၣ်. တၢ်ပၢၢ်ဆၢန့ၣ် ခိၣ်နၢ်ပပာ်ကဲ, မ့ၢ်တနၢ်ပၢၢ်လီၤအသးန့ၣ် မ့ၢ်အဲၣ်ဒိးကဲပယီၤကဲ. သုးက့လွံၢ်အပာ်နၤတပာ်နၤဒၣ်, နလဲၤကီးဒီးယၤခီယၤဝါ, နဘၣ်မၤလၢသုးက့ခံ သုးက့သၢ သုးက့တၢ, နကထီၣ်စ့ၢ်ဖီခိၣ်နထီၣ်တဘူၣ်ဘၣ်. သုးခိၣ်နၢၤဒါနဖျိကွံာ်ဒီး သုးခိၣ်နၢၤဒါထီၣ်ဒီးအဝံၤဝဲတမ့ၢ် လၢခံကတၢၢ်န့ၣ် ပကဃၣ်တမဲ, ကၠီပှၤ, နတဲကွၢ်, ဖုဘီနီၤ ကၠီပှၤနအိၣ် Facebook, ဖုဘီအမၤသံကလုာ်ဒူၣ်ဧါမ့ၢ်ဧါ. ဘိၣ်တစဲးလၢမၤပျီၣ်ဆၢဒီး ပှၤကဘၣ်ထီၣ်တၢ်န့ၣ် ကျိာ်ပၢၢ်ဃိဒံးနထံၣ်ဧါ, ကျိာ်ပၢၢ်တပျၢ်တဘၣ်ပှၤညီဘၣ်ဟီ. အခဲအံၤဖုဘီအမၤတၢ် သုးက့သၢသုးရ့ၣ်နွံ တမ့ၢ်တရူးအခီပညီဘၣ်, ဖုကီၢ်ခီပညီန့ၣ်, အပာ်လီၤတဆီငဲၢ်, ယတဲလၢတဆီငဲၢ်န့ၣ် ခိၣ်နၢ်သ့ၣ်ညါလီၤ, တဲဖဲပျးလီၤ. ယတဲသုးခိၣ်ကျၢၢ်ညါန့ၣ် ယတဲဖဲ, ပမ့ၢ်တဲတၢ်ဘူးက့ၤအမ့ၢ် သုးခိၣ်နၢၤဒါန့ၣ် အတၢ်ကမၣ်လၢတထီၣ်အိၣ်တုၤလၢအကတၢၢ်ဘၣ်, တၢ်ခါအံၤတူၢ်လိာ်. သနာ်က့ ခိၣ်နၢ်တဂၤ, အဝဲတဲမ့ၢ်တရှဲမ့ၢ် ဘၣ်ဖုဘီမ့ၢ်ဖျိဒီးကဘၣ်ဖျိမး, ပှၤလၢအမံၤအိၣ်လၢ မူစ့ဝါကျါန့ၣ်, မၤသံအကျါန့ၣ်, ဖုဘီနီၤ, မၤနပျီၣ်ဆၢကတီၢ်, ယကဲကမျၢၢ်တဂၤနီၤ, သုးကလီၢ်ညါန့ၣ်, ပှၤဖီၣ်သူမွဲတၢ် အဟးထွဲထီၣ်တၢ် ပှၤတဘျုးဂၤ, ဘၣ်ဖုဘီ, နကျိဝဲဒၣ်, ပှၤပှ့ၤယၤတတဲဘၣ်နီၤ, မၤနပျီၣ်ယက့ၤယအီၣ်ပဒိၣ်အဆၣ်, အတၢ်ညၣ်, ဖဲန့ၣ်အဘုၣ်တၢ်ဃီန့ၣ် တၢ်ဃီခံလိာ် တဘျီန့ၣ် ယအီၣ်ဘၣ် မ့တမံဘၣ်နီၤ, အီၣ်ဒီးတဒီးအုးတကဲနီၤ, ပထီၣ်လၢပဟံၣ်လူၤနီၤ, ကျိချံပှဲၤထးပယီၤဒ့, ဖုဘီန့ၣ်ဖျိတုၤလၢသုးက့ယဲၢ်လံ, န့ၣ်ယပာ်လုၢ်ပာ်ပှ့ၤ, ရဲၣ်ကျဲၤဖးဂ့ၤ, နဂ့ၤ, နဂ့ၤလၢ ကကရံၣ်နံၣ် ကပိာ်ထွဲနၤ, ဆၣ်ဂီၤမၤစၢၤဖုဘီအကျိတအိၣ်ဧါ. ဖုဘီရဲၣ်ကျဲၤသ့ၣ်ညါလဲၣ်လီၤ. နမ့ၢ်မၤဆါသုးခိၣ်နၢၤဒါ ယဲဆၢသုးခိၣ်နၢၤဒါလီၤ. တၢ်ပှဲၤကၠိတအိၣ်ခံဝီဘၣ်. ဖုဘီမၤတဂၤတန့ၢ်ဘၣ်. ပဘၣ်စၢဖှိၣ်လီၤ. ကၠီပှၤ နၤဒီးနကမၤတၢ်ဘူၣ်တၢ်ဘါ, တၢ်ဘူၣ်တၢ်ဘါမၤတၢ်ဘူၣ်တၢ်ဘါ, မၤဒီးအဂၤတပာ်ဂၤဘၣ်. ပဝူထိၣ်ကၠီ ပဝူထိၣ်ကၠီ အတဟ့ၣ်လီၤဖုဘီအကျိဧါ, နတဲယၤ, ဆၣ်ဂီၤ ကရံၣ်နံၣ် ကလတၢ် ပကတဲတပၤန့ၣ် ဘၣ်သုးက့သၢ ဖုဘီ သုးက့သၢ သုးရ့ၣ်နွံ ပှၤခူၣ်ထူ အတမ့ၢ်ဧါ. ဖုဘီပာ်လီၤတဆီငဲၢ်နီၤ, သုကဆီၣ်တံၢ်မၤနၢၤသုးခိၣ်နၢၤဒါလဲၤလဲၤန့ၣ် ဘၣ်ဘၣ်ဘၣ်ဒီးသုးက့ယဲၢ်ကဘၣ်ဟံးဝဲဒၣ်ပယီၤအကျိာ်က့လဲၣ်. တၢ်လၢပှၤအီၣ်ဃုာ်တဂၤ, နမ့ၢ်အီၣ်စၢၤအဆီခံဒုးဧါ, နမ့ၢ်အီၣ်စၢၤအမ့ၢ်ဒုးပနကမၤကလီကလဲၣ်. ပှၤကူၣ်ရံဖုဘီအံၤ, နာ်က့တၢ်ခဲလၢာ်န့ၣ်, ဆံးလ့ၣ်မ့ၢ်တဖီၣ်ဘၣ်ထူန့ၣ် ကူၣ်ကီၢ်ဘိသုးကဒါ, တဲထီၣ်လၢလၢ်ပူၤ, နမ့ၢ်ပူၤ ယမၤစၢၤဘၣ်, နဖိလံၤမၤစၢၤဘၣ်, ဂၢၤသး, သီတၢ်, သူမွဲတၢ် ယမ့ၢ်တမၤစၢၤဘၣ် ကူကီၢ်ဘိသုးကဒါ ယကရှဲတၢ်ဂ့ၤမး. တၢ်ရူ ပှၤထီၣ်သုးက့တဘ့ၣ်တဘ့ၣ်, တၢ်တူၢ်ဘၣ်ခီၣ်ဘၣ်အိၣ်ဝဲနဝဲ နာ်က့ယၤန့ၣ် သုမၤသံယၤ ယသံဘူးလီၤ. နာ်က့ ရွှေမျိုး တမူတကိး ခိၣ်နၢ်လၢအိၣ်သ့ၣ်ပူၤ တလိၣ်ဂဲၤဘၣ်. မ့ၢ်ဂဲၤဒီး ယတဲမး, ဟံၣ်လ့ၣ်အကဲအမ့ၢ်ဘူးကၠီသုးခိၣ်အံၤမၠးထူနီၤ, သုးခိၣ်ဟံၣ်လ့ၣ်န့ၣ် အကဒုးအကၠီအံၤမၠးထူကအိၣ်ကဲ, ဖုဘီအကြၢးတဲယဲ, ဖုဘီလၢ အလဲၤန့ၣ်ဂီၢ် ပကတဲ မၤစ့သူၣ်အစ့တဲ, သုးခိၣ်စ့ဝါတၢ်မနုၤန့ၣ်, သုးခိၣ်စ့ဝါလဲၤခး BGF တဲ BGF မၤပယီၤတၢ်မၤတဲ ဖုဘီယတဲဒၢးတဲဘၣ်တဟါညါယတဲဝံၤအလိၤလိၤလီၤ. လၢဖိဘံၣ်စၢၤကၠိန့ၣ် ကမၤနးတၢ်တုၤဒၢခဲကဲဒံးဧါ. ဖိဘံၣ်စၢၤန့ၣ် ပှၤကီၢ်ကၠီၣ်တဲာ်နီၤ, ဖိဘံၣ်စၢၤတၢ်မၤဒ်လဲၣ်, တိသူပျီနကွၢ်ကွၢ်, ကီၢ်ဖးပူၤ လ့လၤယၤဝံၤ ယၤန့ၣ်ပှၤတဲန့ၣ် ဖုဘီဆွေမျိုးနီၤ, ဖံဘီသူအမျိုး အတဲပျဲယၤ, တၢ်လၢယတဲဒၣ်မုၢ်ကၢၢ်န့ၣ် ဖုဘီပှၤတဂၤမ့ၢ်အိၣ်န့ၣ်, ဖုဘီမၤတၢ်လီၢ်ကျဲအဒူသဝီ အဂ့ၢ်ကျိၤယကတဲခဲလၢာ်, ကွၢ်ယမဲာ်မဲာ်ထံနီၤပှၤ, ယၤန့ၣ် ယမ့ၢ်န့ၣ်ပှၤလၢဘျီ ယမိၢ်န့ၣ်ပှၤသုးက့ခံ ဘုၣ်ဆၣ်ခံ, ရှဲလီၤ, တၢ်ဘျုး, ကၠီပူၤဧါ, အိၣ်တခီယပာ်ကပၤ ယပာ်ကဲနၤသရၣ်, ဘၣ်ဒုးမုၢ်နံၤ, ကျိချံနံၤယကပှဲၤဒီးသုးက့တၢၢ်ဂီၤ သုးက့တၢ်ဂၤဂီၤ, နတဲလၢ ဟံၣ်လ့ၣ်စ့တပှဲၤ, ယမၤဒီးပိာ်မံၤသ့အဖှီၣ်အဒိၣ်စၢ်လၢယတတဲဘၣ် ကၠီပူၤဧါ, နတဘၣ်အိၣ်တဘၣ်ဘၣ်, ကၠီပူၤဧါ, ယတဲတၢ်မ့ၢ်မူနီၤ ယတဲတၢ်ကွၢ်, နအိၣ်လၢနဟးသုးက့ယဲၢ်ဘီ နလဲၤလၢကဆီရိမဲ နဟးသုးက့ ကရံၣ်နံၣ်, ယဟးဘၣ်တၢ်ဒိၣ်ဒံးနၤဒံး, နညါဘီဒံးပှၤဒံး, တၢ်ဂ့ၢ်ကျါန့ၣ်ယတဲဒိးတဲဘၣ်, ပပှၤဖးကိန့ၣ်အခုၣ်လၢပမဲာ်သးလီၤ, ဆၢကတီၢ်ခဲအံၤန့ၣ်တလီၤဆီဘၣ်. ဘျံးတဝဲၢ်, ခိၣ်နၢ်တီတီလိၤ, ပကသးခိၣ်နၢ်လဲၤလဲၤထွဲသံကျါတပာ်တနီၤမး, ဘၣ်လဲၤမၤမုၢ်ကျၢၤဂၤ, ပမဲာ်ချံတဘျီဒံးဘၣ်နၤ, သုမၤတၢ်အတဘၣ်ဒီး, ကၠီပူၤန့ၣ်အထီခါနၤမး, မ့ၢ်တဲလၢသုးခိၣ်နၢၤဒါ သုးခိၣ်နၢၤဒါ ကၠီပူၤနမၤစၢၤပှဲၤဘၣ်လဲၣ်. ဒီးပတုၤဒီး ဝါခုၣ်ဂၤဒိးတၢ်ဂီၤနၤ, ဝါခုၣ်ကကွံာ်လီၤပှၤနီၤ, 101, ဖုဖီဒိၣ်တၢ်လီၢ်, လၢညါပဖီၣ်ထီလီၤယံၤနီၤ ပှၤဒွဲၣ်အမဲာ်, အဒံၣ်ဆူဒီးပှၤထိၣ်လီၤကၠီပနဲၣ်နၤဝဲ, ပှၤစၢၤပာ်ချ့ပှၤထိၣ်လီၤ ပှၤကၢလီၤထံကျိနထံဧါ, ကၠီခုၣ်နကကၢလီၤယဲၢ်ကအံၤဧါ သုးကဒုနူအပှၤန့ၣ် တဲဒၣ်ဝံၤလံ, အတဘူၣ်ဘၣ်. တၢ်လၢနမ့ၢ်အိၣ်ထီၣ်ထါန့ၣ် ပှၤတဲအသ့, တၢ်လၢယတဲန့ၣ် ယကဖံးရှဲခဲလၢာ်, ထံကီၢ်မ့ၢ်န့ၣ် ထံကီၢ်မ့ၢ်န့ၣ် ယတက့ၤဘၣ်, အီၣ်တသ့ကဃၣ်တမဲာ် ဖုဘီလၢညါမၤတဘျီအဆၢကတီၢ်, အမၤသံကလုာ်ဒူၣ်ခံဂၤ, ဖုဘိၣ်မၠဲမးလိာ်ပှ့ၤဘျီလဲၣ်, အလဲၤဧါ, ပကၠီဖံးအမၤသံဒီးယိၤသၢဂၤ, ဖုဘိၣ်မၠဲမးဂၤရှ့ လၢထံအစိမတၤဟ့ၣ် ဖုဘိၣ်မၠဲမးရှ့ခဲလၢာ်လီၤ. ရှ့ဆူမတ့ၢ်ဖံးကီစဲးနီၤ, ယတဲဒၣ်မ့ၢ်လီၤ, ဖုဘီတဲန့ၣ်, ဖုဘီဆွေမျိုးယသ့ၣ်ညါအဟံၣ်ဖဲလဲၣ်ဖဲလဲၣ်, ကၠီတဲကီး ဖုဘီဟးလၢမုၢ်ယူၤအလဲၤလၢဘိမုၢ်ထူၣ်အဟး, အဖိဒိၣ်ကၢ်လံအနီၢ်ကါတမ့ၢ်ဧါ ယမ့ၢ်ဝဲတဂ့ၤဝံၤလီၤ. ပအိၣ်ထံကီၢ်တဘ့ၣ်ဃီ, ခိၣ်နၢ်ယဲဒိးစ့ၢ်ကီးယန့ၣ်ဘၣ်, ယကွၢ်တဖးခုၣ်ဘၣ်န့ၣ်နီၤ. လဲၤဒီဘျံးတဝဲၢ်ခံဘျီသၢဘျီ နကပှ့ၤတၢ်ချ့သး နမ့ၢ်ပှ့ၤဒီး ညၣ်မုၢ်လဲၤပှ့ၤဧါ နကစၢ်ပှ့ၤဧါဒီး နန့ၢ်ဒီဒူၣ်ဒီး နပှ့ၤပူၤကွံာ် နပှ့ၤမ့ၢ်ပှၤထူထူကီၢ်န့ၣ် နသ့ၣ်ညါ တၢ်အံၤမ့ၢ်ခွဲးတုၤဒီး ဘၣ်ဒီး သုးက့ယဲၢ် PPLA အိၣ်သ့ သုးက့ဃု အိၣ်ဒီဒူၣ်ဒီထၢ KTLA အိၣ်သ့ယဲၢ်လီၤ. ဘၣ်သုးက့သၢ သုးရ့ၣ်နွံန့ၣ် ဖုဘီတၢ်မၤဒီး ဘၣ်ခူသူၣ်ခူလွဲၢ်, ဘီၣ်ၡံလ့ၤမ့ၢ်တဖီၣ်ဘၣ် ထူဒီတလိာ်န့ၣ် နကွၢ်လၢကတဲာ်ယၤ, တီလံာ်စီဆှံပူၤဧါ ထီၣ်လၢလါ တဲပှ့ၤနီၤ, ကလၢာ်ဒံး တုၤလၢတဲဖုဘီတဲလိၤလီၤ, ဖုဘီတဲတၢ်မ့ၢ်တဘၣ်တဲတတီပအဲၣ်အီၤ, မ့ၢ်ဘှီဘှီ မ့ၢ်တဘှီ ဖုဘီဒီးဒီဒုၣ်ဒါဘၣ်ပဘၣ်ဆဲးလဲၣ်, တၢ်ဖိဘံၣ်စ့အမျိုးဒီးပမျိုးပဘၣ်ဆဲးထူဝဲ, ဆူမဲာ်ညါ ဖိဘံၣ်စ့အမျိုးအိၣ်လၢအဲၣ်ယၤအိၣ်ဒီဒူၣ်နီၤ, တၢ်လၢတၢ်ဂ့ၢ်တၢ်ကျိၤဒီး ဖိဘံၣ်စ့အမျိုးတဲပျဲယၤ, တၢ်ဘျုး.